မ့ၢ်မုၢ်မရၢကဘီ, ထီၣ်ဘးလၢယၤ, မၤန့ၢ်အီၣ်ကဲလီၤယၤအံၤ, ပူၤဒုၣ်ပူၤဒါလီၤမ့ၢ်ဧါ, ယတဲနၤဟဲတစဲးဖိယမၤတၢ်, ဟဲတစဲးဖိဟဲပာ်ဆူၣ်ညါ, သိးအီၣ်ဂုာ် ဖိယမါယမံၤပှၢ်မတၤ, ဝဲဒ်မး, အဝဲဒၣ်ခီနီဃ့, သိး, စံၣ်ဃါမး တၢ်စံၣ်ဃါမး, မၤလၢခွါနီၤ, အဝံၤ, အဝံၤတုၤလၢ တၢ်မုၢ်နၤ YouTube လဲၣ် YouTube ယၤအံၤသီၣ်ရၤမး, အဝံၤဝံၤအီၣ်ဆၢဆၢ အဝံၤဝံၤအီၣ်ဆၢဆၢ, တခွးလီၤနၤဝဲ, သိးလီၤတခွးဖးန့ၣ်န့ၣ်, သိးလီၤတခွးဖးန့ၣ်န့ၣ် နအီၣ်ယၤအီၣ်လီၤယၤဒီး, ဒီဖိမိၢ်ဒီဖိပၢ်ဒီးမုၢ်ပှၢ်ဘၣ်န့ၣ်, ယဖိမုၣ်ဒိၣ်ဒီးမ့ၢ်ဟဲက့ၤဒီးကအီၣ်ဝဲယလီၤ လဲၤတၢ်မၤဝဲ, အဝဲဒၣ်န့ၣ် ဘၣ်လဲၤတၢ်မၤ, မဲရကၤတညီဝဲ ဒီပုၢ်ဒီဝဲၢ်သ့ၣ် ဟဲထီၣ်ဘး, တၢ်နအီၣ်မး အဟဲဝံၣ်မး ပနံၤမၤနၤ, နဲနအီၣ်ဝံၤလၢအဟဲတဘီဒီး ယမၤနၤလၢဟဲဟဲသ့, ဝဲ တၢ်ဆါဘျါလီၤ, တၢ်ဆါဘျါသွး, အီၣ်န့ၢ် ဧါ, အီၣ်န့ၢ်ဝဲ, န့ၣ်, န့ၣ် နမဲာ်ထံမဲာ်နိ န့ၣ်, အီၣ်ပၢတၢၢ်လီၤ, အီၣ်မ့ၢ်ယတ့ရၣ်မ့ၢ်အီၣ်ဝံၣ်အသ့ၣ်ဘၣ်ဒီး, ကၠီၤနီၤကၠီၤညါရၣ်, ယတ့ရၣ်ဟဲကစၢ်မၤအီၣ်က့ၤဝံၤဒံးဒီး, ပှၤအီၣ်က့ၤဝံၤယၤလၢ ဝံၣ်ပှၢ်, ဖးန့ၣ် ဖးန့ၣ် ဖးန့ၣ်, အဝံၤသံအီၣ်တလၢလၢနီၤ, ယကနၣ်တလဲၤဝဲဒၣ်န့ၣ်, ကွၢ်တၢ် နဒ့လီၤဒီးန့ၣ်, လီၤလီၤခီပူၤတူၢ်န့ၢ်ဘၣ်, သ့ထီၣ် သ့ထီၣ် သ့ထီၣ်, မီဖးဒိၣ်န့ၣ်, ဟဲအီၤ, သ့ထီၣ်လံ မ့ၢ်ယသ့ထီၣ်လံ, ဝဲတၢ်ဆူးတၢ်ဆါလီၤမးဒၣ်လီၤ, ခဲဝဲလဲၣ် ပကဲမုၢ်နီၢ်လီၤ. ဖိမုၣ်ဆံးန့ၣ် ဝဲတနၢ်တီၢ်သံလၢအီၣ်တၢ်, အနီၢ်ဒိၣ်မ့ၢ်က့ၤ အနီၢ်ဒိၣ်အီၣ်လီၤ, အနီၢ်ဒိၣ်အီၣ်မ့ၢ်သး, ကမး, ကမး, အီၣ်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 , အီၣ်ဝံၤအီၣ်ဝံၤကစီဒီ, အမ့ၢ်ဝံၤန့ၣ်အီၣ်အါအါ, အတိၢ်အါနၢ်တဂ့ၤ. ပျးသုလၢ ပှၤတ့အီၣ်ဒၣ်အမဲာ်သၣ်ဘျးလၢ ပှၤကဲသုတထံၣ်အီၤဘၣ်, ပှၤတ့သုတထံၣ်ဘၣ် ပှၤတ့အမဲာ်သၣ်နီၤ, ပှၤတ့အမဲာ်သၣ်ဖုကွၢ်ဘိလီၤနီၤ, ဖါတံၢ်လ့လၢလီၤနီၤ, ကွၢ်ဒီး မ့ၢ်ကွၢ်န့ၣ် ဖိဒိၣ်ကၢ်လံသ့ၣ်, ပျၢ်လီၤ subscribe ဖါသူဖျၢၣ်န့ၣ် ထးထးနီၤ အါနၢ်တဂၤသုတဲနီၤ, ဆီၣ်လီၤဝဲခါန့ၣ် ဝံၤမး ဝံၤမး ကွၢ်ပှၤဒုးအီၣ်ဒၣ်, တၢ်ဒုးအီၣ်ဒၣ်, ဃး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 , အီၣ်အီၣ်, ဝံၣ်ကစၢ်, ဝံၣ်မးလီၤ. သၢကစၢ်, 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 ဝံၣ်မး, ဟဲကစၢ်, အီၣ်အီၣ် မ့မ့ၢ်န့ၣ်အီၣ်ကကးနီၤ, ဟဲ, ဟဲပှၢ် ဟဲပှၢ်လၢတဘျုးဂၤညါမးလီၤ, ဟဲပှဲၤဂၤလဲၣ်, ဂၤ 20, ဂၤ 20, 30, သိးတၢ်တခွးဒီး, သိးဖးန့ၢ်တၢ်လီၤ တၢ်တခွးဒီး, အီၣ်န့ၢ်ဒီးဟံၣ်လဲၣ် သိးလၢဒီးအီၣ်ဒီးဟံၣ်ဒီးကၢ်လီၤဝဲ, ဒီပုၢ်ဝဲၢ်သ့ၣ်နီၤ, အီၣ်ကကး အီၣ်ကကးဝဲ, ထိၣ်ဖူဘၣ်ယအီၣ်တဝံၣ်လဲၣ်, ထိၣ်ဖူ, ထိၣ်ဖူ, ဟဲမၤတလၢလၢလၢ, မ့ၢ်ဝဲလၢတလၢတဘၣ်အဃိန့ၣ်, မၤတလၢလၢလၢ, အတိၢ်အါနၢ်တဂ့ၤသၢ, ဟီကလဲၣ်, မၤပ့ၢ်လၢယၤ, ဘၣ်လဲၣ်. ဆူၣ်လၢနီၤ, အ degree ဆူၣ်ကဲးဝဲန့ၣ်, ကဲ ဒီပုၢ်ဒီဝဲၢ်သ့ၣ်, ယဲယကအီၣ်ယဲလီၤ, ပကအီၣ်ဆူညါလီၤ, ပကထုးဖဲလီၤ မၤန့ၢ် ကၢ်ဃီမံးနံး 2 မံးနံး 3 မံးနံး 4 မံးနံး, အီၣ်လၢကွဲးအီၣ်, တၢ်ဂၤယဲနီၤ, ကၢ်သိး, ဖးန့ၢ်လီၤဝဲ, ကးကး အီၣ်ကးကး, ဘၣ်ဒိတၢ်ကျၢၤလၢစံၣ်လံဘၣ်န့ၣ်, မၤဝဲပ့ၤဒၣ်မ့ၢ်ဒၣ်န့ၣ်, ကဲ, ဝဲလီၤနီၤ ဒီပုၢ်ဒီဝဲၢ်သ့ၣ်နီၤ, ထံၣ်လိာ်သးတၢ်မူလၢခံဘ့ၣ်လီၤ, တၢ်ဘျုးတၢ်ဖှိၣ်လၢသုပာ်လၢကွဲး, ပအီၣ်လိာ်ကွဲးတၢ်တဘျီညါ, စံးဘျုးဘၣ်သုကိးဂၤဒဲးလီၤ လၢသုနုာ်လီၤကွၢ်ကီၢ်ပတၢ်ဂီၤ, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်နီၤ, ထံၣ်လိာ်သးတၢ်မူလၢခံတဘ့ၣ်လီၤ, ကဲ စီၤဘၣ်ဘၣ်ဒ်, စံးဘၣ်ဘၣ်ဘၣ်ဒ် သုဒုးအီၣ်သုတၢ်သုကၢၣ်သံသုကဘၣ်ဘၣ်, Bye, see you.